ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တနံၤညါအံၤ တဟါညါအံၤ တဂီၤညါအံၤ, အဝဲကတဲန့ၢ်သုတၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲသၢခါဖိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါန့ၣ်န့ၣ် အဝဲတဲဝဲဒၣ် ခီပညီစခါလၢပှၤထီၣ်အီၤယံာ်ကတၢၢ် မ့ၢ်နီၤ, အဝဲန့ၣ်န့ၣ်လၢ ပှၤကွၢ်က့ၤလၢတၢ်ကွဲးနီၣ်ကွဲးဃါအပူၤ, ဒီးပှၤကွၢ်က့ၤလၢအဝဲန့ၣ်န့ၣ် တၢ်ကွဲးနီၣ်ကွဲးဃါအပူၤဒီး ပှၤကွၢ်လၢတၢ်ကစီၣ်အပူၤဃီဒီး ပှၤတဂၤန့ၣ်က့ၤထုးပာ်ဖှိၣ်ဝဲဒၣ်န့ၣ်လီၤ. အဝဲပှၤက့ၤတဲဖျါထီၣ်တၢ်ဟီန့ၣ် အိၣ်ဝဲဒၣ်လၢအဝဲန့ၣ်န့ၣ် မူသီး အဝဲ media ပူၤမ့ၢ်နီၤ, မူသီး media ပူၤ က့ၤတဲဖျါထီၣ်က့ၤဝဲဒၣ်, ဒီးစခါလၢပှၤထီၣ်အီၤ ဒ်သိးအဝဲပယီၤစခါမ့ၢ်နီၤ, ပယီၤစခါလၢအတံာ်တာ်ယံာ်ကတၢၢ် တၢတခါ, ဒီးတၢ်လၢာ်ဘူၣ်လၢာ်စ့ၤအါကတၢၢ် ဒီးခံခါတခါ, ဒီးပကတဲတၢ်ဘၣ်ဒိဘၣ်ထံးအါကတၢၢ် စ့ၢ်ကီးန့ၣ်အိၣ်ဝဲဒၣ် ပာ်ဃုာ်ဝဲဒၣ်န့ၣ်လီၤ. အဝဲ တၢ်ကစီၣ်န့ၣ် မူသီး media တဲဖျါထီၣ်က့ၤဝဲ, တၢ်လၢစခါလၢပှၤထီၣ်ဝဲဒၣ် အီၤယံာ်ကတၢၢ်န့ၣ်, တၢတဖျၢၣ်န့ၣ် ကွဲးလီၤဝဲန့ၣ် ဖၣ်ပူၣ်, ဒီးခံဖျၢၣ်တဖျၢၣ်န့ၣ် ဖၣ်စီၤ, ဒီးသၢဖျၢၣ်တဖျၢၣ်န့ၣ် အဝဲန့ၣ်န့ၣ် အဝဲ နခခ လၢမီၢ်တီ အလၢရၢၢ်ခၢၣ်န့ၣ်လီၤန့ၣ် အဝဲ ပကတဲတၢ်ကစီၣ်ကွဲးလီၤဝဲဒၣ်ဒ်န့ၣ် ခီပညီတဲလီၤဝဲမ့ၢ်နီၤ, အဝဲတဲလီၤလၢ YouTube channel ပူၤန့ၣ်လီၤ. အဝဲတၢ်ကစီၣ်တၢတၢတခါန့ၣ် ဘၣ်မနုၤဃိလၢ အဝဲန့ၣ်န့ၣ် ကွဲးလီၤဝဲဒၣ်ဒ်သိးအဝဲဖၣ်ပူၣ်န့ၣ် ဘၣ်မနုၤဃိလၢပှၤထီၣ်ဝဲဒၣ်ဒီးယံာ်ဝဲတံာ်တာ်ဝဲဒၣ်ယံာ်ဖးယံာ်ဖးယိာ်လဲၣ်န့ၣ်, တၢ်ဂ့ၢ်တၢ်ကျိၤန့ၣ် ပယီၤသုးရ့ၣ်အိၣ်ဝဲဒၣ်ဃုဘ့ၣ်, လၢဖၣ်ပူၣ်န့ၣ် ပယီၤသုးရ့ၣ်အိၣ်ဝဲဒၣ်ဃုဘ့ၣ်, ဒီးပှၤထီၣ်ဝဲဒၣ်န့ၣ်န့ၣ် ပကတဲ သၢဘ့ၣ်လံ, သၢဘ့ၣ်လံ, ဒီးအိၣ်တီၢ်ဝဲဒၣ်သၢဘ့ၣ်, အိၣ်တီၢ်ဝဲဒၣ်ခံဘ့ၣ်ဒီး ဗျူဟာ တဖျၢၣ်. အဃိသတးန့ၣ်ဒီး တၢ်ထီၣ်ဒီး ခီပညီစးထီၣ်လၢ လါ March လါ April မ့ၢ်နီၤ, စးထီၣ်လါ April, လါ April, လါ May, June, July, August, လါ September ကလၢာ်အီၤလီၤ, အိၣ်လံယဲၢ်လါဃုလါလံ, ခီပညီလွံၢ်လါယဲၢ်လါလံန့ၣ်မ့ၢ်နီၤ. အဃိသတးန့ၣ်န့ၣ် တၢ်လၢာ်ဘူၣ်လၢာ်စ့ၤ ဒီးပကတဲတၢ် ဘၣ်ဒိဘၣ်ထံးဒုးအိၣ်ဝဲဒၣ်ဒီဒူၣ်ဒီထၢ ဒီးတကးဒံးဘၣ်န့ၣ် လၢစခါတဖျၢၣ်အပူၤန့ၣ် ပှၤလၢထ့တၢ် တဲဖျါဝဲဒၣ်လၢ အဝဲဒ်သိးဖၣ်ပူၣ်န့ၣ် ပှၤလၢခိၣ်ကိးကတၢၢ်န့ၣ် မ့ၢ်ဝဲဒၣ် ပကတဲလၢအဗျူဟာမှူး ဒီးအိၣ်စ့ၢ်ကီးဝဲဒၣ်ဒီးအသီခါတဂၤန့ၣ်လီၤ. အဝဲန့ၣ်န့ၣ် အဝဲတမ့ၢ်ပှၤဟ့ၣ်လီၤသးဘၣ်ဒီးတမ့ၢ်တိၢ်ဃာ်ဘၣ်. အဝဲသ့ၣ်တဖၣ်န့ၣ် ဒ်သိးအဝဲဒၣ်ကမၤန့ၢ်ဝဲဒၣ် ပကတဲလၢ သူရဘွဲ့ တၢ်သူၣ်ဒူသးဒူအဘွဲ့အဂီၢ်န့ၣ် အဝဲကျဲးစၢးဝဲဒၣ် ဒီးမၤဝဲဒၣ်န့ၣ်လီၤ. ဒီးမ့မ့ၢ်လၢဖၣ်ပူၣ်န့ၣ် အသုးကျိၤန့ၣ်လဲၤတဘျီခံဘျီညါ, နာ်က့လဲၤဝဲဒၣ်တတုၤတတီၤဘၣ် နာ်က့ထဲတမံၤန့ၣ် သူနၢၤက့ၤဝဲဒၣ်ကဘီယူၤဂံၢ်ဘါ လၢဆှၢဝဲဒၣ်တၢ်အီၣ်တၢ်အီ, ဒီးဆှၢက့ၤဝဲဒၣ် တၢ် ပကတဲလၢဆှၢက့ၤဝဲဒၣ် ဒ်သိးအဝဲပကတဲတၢ်စုကဝဲၤသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤဖၣ်ပူၣ်န့ၣ် မ့ၢ်တၢ်လၢအရ့ဒိၣ်လၢအဂီၢ်ဒ်လဲၣ်န့ၣ် အဝဲသ့ၣ်တဖၣ်မ့ၢ်လီၤဟူးဝဲဖဲန့ၣ်န့ၣ် ပကတဲသုးက့ယဲၢ်ဒီဘ့ၣ်န့ၣ် လီၤဟူးပကတဲလၢ စခါန့ၣ်ဒိၣ်ကတၢၢ်ဖဲန့ၣ်လီၤမ့ၢ်နီၤ. သုးက့ယဲၢ်ဒီဘ့ၣ်န့ၣ် စခါဒိၣ်ကတၢၢ်ဖၣ်ပူၣ်, ဒီးအဝဲန့ၣ်စခါလၢဒ်သိး ပကတဲလၢဖၣ်ပူၣ်မ့ၢ်လီၤန့ၣ် စးထီၣ်လၢ ကတၢၢ်တံၢ်ဒီးပူၤလိာ်ကျိအဘၢၣ်စၢၤ တုၤထီၣ်လၢ ပူၤလိာ်ကျိဒီးဃိာ်လိာ်ကျိအဘၢၣ်စၢၤန့ၣ် တုၤလီၤလၢကမၣ်မီၢ်ဒီး တုၤထီၣ်လၢအဝဲန့ၣ်န့ၣ် ပူၤလိာ်ကျိအကွၢ်ခံဒီးတုၤလၢအထးန့ၣ် ပယီၤတအိၣ်လၢနီတီၤဘၣ်. အဃိသတးန့ၣ် ပယီၤန့ၣ် အဝဲဒၣ်ကျဲးစၢးဝဲဒၣ်ဒီးဟံးဃာ်ဝဲဒၣ် တၢ်ဝဲန့ၣ်သံသံမူမူကမၤဝဲဒၣ်လီၤန့ၣ် အဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ်ဒီး တၢ်ပၢၢ်ဆၢဖိစ့ၢ်ကီးသ့ၣ်တဖၣ်န့ၣ် သံဒ်ကအိၣ်လၢ 20 30 လံ, ဒီးဘၣ်ဒိန့ၣ်ကအိၣ်လၢ အကယၤလံ. အဝဲန့ၣ်န့ၣ် တၢ်ကစီၣ်အဝဲသ့ၣ်တဖၣ်တဲထီၣ်ဝဲဒၣ်ဒ်န့ၣ်လီၤ. တၢတခါ, ဒီးခံခါတခါန့ၣ် တၢ်လၢဖၣ်စီ ဖၣ်စီန့ၣ် ပကွၢ်က့ၤလၢလွဲၢ်ကီၢ်အဝဲပာ်ဖျါနီၤ, ကွၢ်က့ၤလၢကယၤပံၤနဲၣ်န့ၣ် အိၣ်ဒၣ် ပယီၤစခါန့ၣ်အိၣ်တီၢ်ဒၣ်လၢတၢ်ဘၢၣ်စၢၤန့ၣ် ပကတဲအိၣ်တ့ၢ်ကဲမလဲၣ်လီၤမး. နမ့ၢ်ကွၢ်လၢမုၢ်ထီၣ်မုၢ်နုာ်န့ၣ် ခီပညီထူၣ်ဖျဲးလၢာ်လံ အိၣ်တီၢ်ဒၣ်လၢ ကၠါထီၣ်ဖၣ်စီ ဘီလခဲ ဒီးလၢဖရူစိ လၢဒံမီစိ လၢဒံမီစိမးနီၤ, ဒံမီစိဒီးလၢအဝဲန့ၣ် လွဲၢ်ကီၢ်လီၤ. လၢတၢ်န့ၣ်အဃိသတးန့ၣ်န့ၣ် ပှၤပ့ဝဲဒၣ် ဖၣ်စီန့ၣ် ကၠါထီၣ်လၢလါ March လါ April က့လီၤ. နာ်က့ပှၤထီၣ်န့ၣ်အံၤလီၤအံၤလီၤအံၤလီၤဒီး ခဲအံၤန့ၣ်အိၣ်တီၢ်တကဲးဖိယံၤလီၤ. ဒီးပှၤထီၣ်န့ၣ်တန့ၢ်ဒံးဘၣ်. ပှၤထီၣ်န့ၣ်တန့ၢ်ဒံးဘၣ်ဒီး တၢ်ကီတၢ်ခဲဒုးအိၣ်, ဒီးအဝဲန့ၣ်ပှၤသံန့ၣ်ကအိၣ်လၢဆံဆံလံ, ဒီးပှၤဘၣ်ဒိန့ၣ်ကအိၣ်လၢကယၤလံ. အဝဲန့ၣ်တဲဖျါထီၣ်ဝဲဒၣ်န့ၣ်မးနီၤ. ဒီးခံမံၤတမံၤန့ၣ် ပှၤလၢအခိၣ်ကိၤကတၢၢ်လၢဖၣ်စီတၢ်ဒုးတၢ်ယၤန့ၣ် မ့ၢ်ဝဲဒၣ်ပှၤတဂၤလၢ ပှၤတဂၤဃီလၢအအိၣ်လၢမိၢ်ခံ အိၣ်လၢမူခံဒီးက့ၤလီၤအိၣ်က့ၤဝဲဒၣ်ဖဲန့ၣ်, ဘၣ်မနုၤဃိလၢခိၣ်ကိၣ်လဲၣ်န့ၣ် တၢ်တခါန့ၣ် အဝဲဘၣ်ပာ်တ့ၢ်ကွံာ်ဝဲဒၣ်တၢ်လီၢ်တၢ်ကျဲလၢမူခံဒီးဟးထီၣ်ကွံာ်ဝဲဒၣ်ဒီး ပကတဲပာ်တ့ၢ်ကွံာ်ဝဲဒၣ်လၢလၢၢ်ဒီးလ့, ပာ်တ့ၢ်ကွံာ်ဝဲဒၣ်ဒီး တၢ်စုကဝဲၤလၢပကတဲလၢလၢၢ်လၢလ့ကျိၣ်လၢစ့ဝံတန့ၢ်သ့ၣ်တဖၣ်ဒီးတၢ်လီၢ်တၢ်ကျဲသ့ၣ်တဖၣ်, လၢတၢ်န့ၣ်အဃိသတးန့ၣ်န့ၣ် ဘၣ်ယိၣ်ဝဲဒၣ်လၢ ခီပညီမ့ၢ်တဟံးမူဒါဖဲန့ၣ်တ့ၢ်တ့ၢ်ဘၣ်န့ၣ် အဝဲန့ၣ်န့ၣ် မ့ၢ်က့ၤနၤအံၤန့ၣ် ကမ့ၢ်လၢတၢ် ခီပညီတၢ်ကမၤသံအီၤလီၤမး မ့ၢ်တဲတၢ်ကတိၤလၢတၢ်ကဟ့ၣ်အတၢ်ကမၣ် ခီဖျိလၢအဝဲန့ၣ် ဟ့ၣ်လီၤကွံာ်အသး ဒ်န့ၣ်အဃိသတး, ဒီးလၢတၢ်ဂ့ၢ်တခါန့ၣ်န့ၣ် တၢ်ပာ်ဖျါဝဲဒၣ်လၢ ပှၤလၢအခိၣ်ကိၤကတၢၢ်လၢအဝဲန့ၣ်န့ၣ် ဖးစီအတၢ်ဒုးတၢ်ယၤန့ၣ် မ့ၢ်ဝဲဒၣ်အဗျူဟာမှူးတဂၤ, ဒီးအဝဲန့ၣ်န့ၣ် စ့ကနၢၣ် လၢဆဲးကျၢ ဒီးအဝဲန့ၣ်န့ၣ် သုး ဆဲးကျၢဝဲဒၣ်အမူအသကိးလၢအဝဲန့ၣ်န့ၣ် အဆှၢဝဲဒၣ်တၢ်ကစီၣ် လၢခီပညီန့ၣ် ဃ့ဝဲဒၣ်တၢ်မၤစၢၤလၢကဘီယူၤအိၣ်န့ၣ်လီၤ. ဒီးစံးဝဲဒၣ်လၢကဘီယူၤသ့ၣ်တဖၣ်န့ၣ် ဖဲပှၤလဲၤခးလၢ drone န့ၣ် မ့ၢ်တအါန့ၢ်အဖျၢၣ် 20 ဧါ မ့ၢ်အါန့ၢ်အဖျၢၣ် 20 န့ၣ် အဝဲကိးဝဲဒၣ်ကဘီယူၤတဘျီဃီလီၤန့ၣ် အဝဲမ့ၢ်တၢ်တခါလၢ အယံာ်ကတၢၢ် ဒီးအယိာ်ကတၢၢ်စ့ၢ်ကီးန့ၣ်လီၤန့ၣ် အဝဲကယၤကီၢ်, ဒီးဆူညါတခါန့ၣ် တၢ်လီၢ်လၢ ယံာ်ကတၢၢ်န့ၣ် ပကဝဲဒၣ်လၢ နခခ 5 မ့ၢ်နီၤ, နခခ 5 လၢကရံၣ် အဝဲန့ၣ်န့ၣ် ရၢၢ်ခၢၣ်တပၤန့ၣ်, အဝဲန့ၣ်ရၢၢ်ခၢၣ်တပၤနာ်က့န့ၣ် တၢ်လီၢ်တခါန့ၣ် ထီၣ်ဝဲဒၣ်န့ၣ် တၢ်လၢရၢၢ်ခၢၣ်န့ၣ် ပကတဲတၢ်စုကဝဲၤဂ့ၤ, ဂံၢ်ဘါဂ့ၤ, ဒီးအပှၤန့ၣ်တၢ်သူၣ်ဒူသးဒူအိၣ်, ဒီးတၢ်အဲၣ်ကလုာ်အိၣ်, ဒီးခံမံၤမံၤဒီးတၢ်ပၢၢ်ဆၢဆါအီၤသီဒီး ပကတဲလၢ သူၣ်တလီၤဘှံးသးတလီၤတီၤဘၣ်, ဒီးသူၣ်တဒ့ဒီသးတဒ့ဒီ သူၣ်ထါဂီၤသးထါဂီၤဘၣ်, လၢမၤဝဲဒၣ်လၢတၢ်သးအံၣ်တ့ၢ်အပူၤ ဘၣ်ဆၣ်သနာ်န့ၣ် ကျဲးစၢးဝဲဒၣ်န့ၣ် ပကတဲအိၣ်ဝဲဒၣ် 3 လါဘျဲၣ်လံ, 3 လါဘျဲၣ်လံ ဘၣ်ဆၣ်သနာ်က့န့ၣ် ပယီၤန့ၣ်တဟ့ၣ်လီၤသးဘၣ်သံ, ပှၤလဲၤတ့ၢ်လီၤန့ၣ်အသီသံ, ပှၤတ့ၢ်လီၤတၢ်စုကဝဲၤသံ, ပှၤတ့ၢ်လီၤတၢ်ပီးတၢ်လီသ့ၣ်တဖၣ်န့ၣ် အဝဲပကတဲလၢခီၣ်ဝဲဒၣ်အဖၢဒ်လီၤမ့ၢ်နီၤ, ဒီးအဝဲန့ၣ်န့ၣ် ပှၤလၢအခီၣ်အခိၣ်ကိၤကတၢၢ်ဖဲန့ၣ်န့ၣ် မ့ၢ်ဝဲဒၣ်အဗျူဟာမှူးန့ၣ်လီၤ. ဒီးဒ်န့ၣ်အသိးန့ၣ် တၢ်ကစီၣ်ဟးထီၣ်စ့ၢ်ကီးလၢအဝဲန့ၣ်န့ၣ် AA အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် စံးဝဲဒၣ်လၢ ပှၤလၢအဖီၣ်န့ၢ်ဝဲဒၣ်ဗျူဟာမှူးမ့ၢ်န့ၢ်တဂၤန့ၣ် အဝဲကဟ့ၣ်ဝဲဒၣ် ခီပညီန့ၣ် စ့ပယီၤကလီၢ် 100 မ့ၢ်နီၤ, ကဟ့ၣ်ဝဲဒၣ်စ့ပယီၤကလီၢ် 100 လၢပှၤဝဲန့ၣ်အဃိသတးန့ၣ်န့ၣ် ဒိကနၣ်တၢ်ကလုၢ် ဟ့ၣ်တၢ်ကလုၢ် ခီပညီန့ၣ် ငါမသေ ငါစခန်းမကျ ခီပညီယတသံဒီး ယတၢ် ခီပညီယတသံဘၣ် ဒီးယတၢ် လီၢ်န့ၣ်တဘၣ်လီၤဘၣ်, ယမ့ၢ်သံဒုးတသ့ၣ်ညါဘၣ်. အဝဲန့ၣ်အဃိသတးဒီးမ့ၢ်စ့ၢ်ကီးတၢ်တခါလၢ အဝဲန့ၣ်တၢ်တာ်တၢ်ဖးဒိၣ်လၢရၢၢ်ခၢၣ်အဂီၢ်န့ၣ်လီၤ. ရၢၢ်ခၢၣ်တၢ်လီၢ်အဂၤန့ၣ် ပကတဲ ပှၤခးအီၤလၢ drone မ့ၢ်ဂ့ၤ ပှၤခးလၢစုကဝဲၤဒိၣ်မ့ၢ်ဂ့ၤန့ၣ် တၢ်လီၢ်န့ၣ် တအါန့ၢ် 2 သီ 3 သီ 2 သီ 3 သီလၢလါလီၤမး ဖျိလီၤ. ဘၣ်ဆၣ်န့ၣ်လီၤလီၤဆီဆီလၢအဝဲန့ၣ်န့ၣ် နခခ 5 အန့ၣ်ဗျူဟာမှူးန့ၣ်ခိၣ်ကိၤ ဒီးအဝဲပကတဲလၢတၢ်စုကဝဲၤဒီးမၤလိာ်ဒၣ်လၢကဘီယူၤ ဒ်န့ၣ်စ့ၢ်ကီးအဃိသတးန့ၣ်ဒီး မ့ၢ်ပှၤလၢခိၣ်ကိၤဒီးမ့ၢ်ပှၤလၢ အဝဲပကတဲလၢ အအဲၣ်ဒိးန့ၢ်ဝဲဒၣ်တၢ်လၤတၢ်ကပီၤလၢအဝဲန့ၣ် သူရဘွဲ့ အဃိသတးန့ၣ် တူၢ်သံတူၢ်ဟါမၤသးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ် အဃိသတးဒီး ပကွၢ်က့ၤလၢတၢ်ဒုးတၢ်ယၤန့ၣ် တၢ်ကတီၤသ့ၣ်တဖၣ်န့ၣ် လဲၤလၢကတီၤနာ်က့န့ၣ် ပှၤပ့အီၤဒီး မ့ၢ်ပကတဲတၢ်လီၢ်တနီၤနီၤဟီန့ၣ် ပှၤပ့အိၣ် ပှၤပ့ယၤန့ၣ်မ့ၢ် ပှၤတထီၣ်ဘၣ်. ဒ်သိးပဟ့ၣ်အဒိ ဒ်သိးလၢ သုးက့ယဲၢ်ထးကပၤ ဒ်သိးအဝဲ သုးက့ယဲၢ် ဒ်သိးလၢပိာ်ဃ့ခိၣ်ဘံၣ်ဟီန့ၣ် အိၣ်ဒၣ်ပှၤပ့လီၤမး ပှၤတထီၣ်ဘၣ်. နမ့မ့ၢ်သိးဖးပိာ်ဒီးဖးစီဒီး အဝဲန့ၣ် နခခ 5 န့ၣ် ပှၤထီၣ်ပှၤခးကိးမုၢ်နံၤလီၤ ပှၤတပျဲမံ ပှၤတပျဲဂဲၤ ဒီးပှၤဆိကမိၣ်သးလၢအီၣ်မ့ၤအီထံတချုးဘၣ်. နာ်က့ဒီး အဝဲသ့ၣ်တဖၣ်မ့ၢ်သူအီၤတၢ်ဒ်လဲၣ်ဒီး ပတသ့ၣ်ညါဘၣ်. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ကွၢ်ဆၢၣ်မဲာ်ဒီးကလုာ်ဒူၣ်ဖိသ့ၣ်တဖၣ် တၢ်ကွၢ်ဆၢၣ်မဲာ်ဒၣ်ဒိၣ်ကတၢၢ်န့ၣ်လီၤ. လီၢ်ခံကတၢၢ်တခါ ယအဲၣ်ဒိးပာ်ဖျါထီၣ်က့ၤဒၣ်မဟါဖဲန့ၣ်န့ၣ် အဝဲဘၣ်ဃးလၢသံၣ်ဘီန့ၣ် ပှၤထီၣ်ဝဲဒၣ်တၢ်လီၢ်န့ၣ် အဝဲ TNLA ထီၣ်တၢ်လီၢ်န့ၣ် ကအိၣ်ဖဲတလါနာ်က့ ပယီၤအစခါန့ၣ် ထီၣ်ဝဲဒၣ်န့ၢ်ဝဲဒၣ် မ့ၢ်ကးက့ၤဒုဒီဒူၣ်မး နာ်က့မ့မ့ၢ်လၢသုးရ့ၣ်န့ၣ် ထီၣ်ဝဲန့ၣ်န့ၣ်ဝဲဒၣ် 503 ဒီး 504 န့ၣ် ထီၣ်ဝဲန့ၣ်လံ. ခဲအံၤန့ၣ် ပယီၤန့ၣ်က့ၤစံၣ်ဖှိၣ်ဝဲဒၣ်လၢ ခီၣ်ချ့ သုးရ့ၣ် 27 မ့ၢ်နီၤ က့ၤစံၣ်ဖှိၣ်ဝဲဖဲန့ၣ် ဒီးဃ့ဝဲဒၣ် ကဘီယူၤသ့ၣ်တဖၣ် ကဘီယူၤသ့ၣ်တဖၣ်ခးတၢ်လဲၤကအိၣ်ဘၣ်ဆၣ်သနာ်က့လၢကစၢ်ကွဲအီၤန့ၣ် ကဘီယူၤခးတၢ်ဒၣ်ကယၢၢ်န့ၣ် ခီပညီန့ၣ် တၢ်တုၤလီၤထီၣ်ဘးတအိၣ်ဘၣ်အဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်တခါလၢ အလၢအဂီၢ်န့ၣ် တၢ်လီၤဖျဲးလီၤဟူးစ့ၢ်ကီးလီၤန့ၣ် အဝဲအသ့ၣ်တဖၣ်ပာ်ဖျါထီၣ်န့ၣ်မ့ၢ်နီၤ. အဃိသတးန့ၣ် ခဲအံၤလၢ ရှမ်းပြည်မြောက်ပိုင်း လၢထးကပၤန့ၣ် အဝဲပကတဲလၢတၢ် ခီပညီန့ၣ် တၢ်ဖး ခီပညီ တၢ်ဒုးတၢ်ယၤစးထီၣ် ဖးဘံဘူဒီဘ့ၣ်ဒီဘၣ်မ့ၢ်နီၤ. အဃိသတးန့ၣ်ဒီး အဝဲတၢ်ကစီၣ်တဆၢအံၤဃီဒီး ယကတဲဘၣ်ကီပှဲၤန့ၣ် မ်သုကအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုး.